ခိၣ်ဆူၣ်ချ့ကိးဂၤဒဲး ထံၣ်လိာ်သးဒီးယၤလၢ Karen Knowledge Talk Channel နီၤ. တနံၤညါအံၤ လၢအမ့ၢ်ဝဲဒၣ်လါယူၤ 24 သီ 2026 ဟါလီၤကီတၢ်ကစီၣ်တၢတဘိန့ၣ်လီၤ. ဖဲအံၤန့ၣ် ယဃုထၢဝဲဒၣ်တၢ်ဂ့ၢ်ခံထံၣ်လၢယကတဲ ဟ့ၣ်နီၤဟ့ၣ်ခီလိာ်သးဘၣ်ဃးဒီး တၢ်ဂ့ၢ်တခါလၢ အမဲရကၤပှၤနီၣ်ကဘီယူၤဖိလၢအလီၤတဲာ်ဝဲဒၣ်လၢ Iran ကီၢ် ဖဲမဟါကအုးတလါတၢ်ဒုး သုမ့ၢ်သ့ၣ်နီၣ်ထီၣ်က့ၤလၢ ကဘီယူၤ F-15 တဂၤန့ၣ် အဝဲဒိးသမံသမိး ဒိး interview သးလၢတၢ်ကစီၣ်သန့နီၤ အဝဲတဲတၢ်မနုၤလဲၣ်. ဒီးခံထံၣ်ထံၣ်န့ၣ် ယကတဲဘၣ်ဃးဝဲဒၣ်လၢ UAE မ့ၢ် UAE နီၤ United Arab Emirates အကပှ့ၤဝဲဒၣ် India အမျိာ်လၢတၢ်ဒီသဒၢဝဲဒၣ်အကီၢ်အဂီၢ်. ဘၣ်မနုၤအဃိ ယဘၣ်ဃုထၢဝဲဒၣ် အနီၢ်ကီၢ်တၢ်ဂ့ၢ်တသ့ၣ်တဖၣ်အံၤဒ်န့ၣ် တမ့ၢ်တၢ်လၢယတဲညီနုၢ်ဘၣ်. ဘၣ်ဆၣ်သနာ်က့န့ၣ် အဝဲလဲၤဘျးဃုာ်လီၤအသးဒီး အဝဲလဲၤဘျးဃုာ်အသးဒီးထံရူၢ်ကီၢ်သဲးလၢ Middle East လၢ သိၣ်မှံၤလၢအမ့ၢ်ဝဲဒၣ် UAE ဒီးအမဲရကၤ ပကတဲ အဃိဒီးတၢ်သ့ၣ်တဖၣ်အံၤဒီး ပမ့ၢ်ကနၣ်ဒီးပသ့ၣ်ညါမ့ၢ်နီၤ. ဖဲအံၤန့ၣ် ယကတဲဆိဝဲဒၣ်လၢ ပှၤနီၣ်ကဘီယူၤဖိတဂၤလၢအလီၤတဲာ်ဝဲဒၣ်တဘျီအခါ ဖဲမဟါကအုးတလါတၢ်ဒုးလၢ Epic Fury လၢအဝဲလဲၤဝဲနုာ်ဝဲဒၣ်ဆူ Iran အကီၢ် ဒီး Iran ခးလီၤတဲာ်ဝဲဒၣ်အမဲရကၤကဘီယူၤ F-15 တဘ့ၣ်န့ၣ် အနီၢ်ကီၢ်ဒုန့ၣ် အတကိးဝဲဒၣ်အမံၤဘၣ် တပာ်ဖျါအမဲာ်အနါဘၣ် ဘၣ်မနုၤလဲၣ် အဝဲ ခဲခဲအံၤန့ၣ် ဟီဒုးအိၣ်ဝဲဒၣ်လၢတၢ်ဘၣ်ဒိဘၣ်ထံးဒီး အသူၣ်တဘၣ်သးတဘၣ်လီၢ်ဘၣ်စးဒံးဘၣ်ဖၢမုၢ်န့ၣ်ဒီး ပှၤတပာ်ဖျါဝဲဒၣ်အမံၤအမဲာ်သၣ်နါသၣ်ဘၣ်မ့ၢ်နီၤ. သနာ်က့န့ၣ် တၢ်ကစီၣ်ပူၤဟဲလီၤဝဲဒၣ်ကဲအံၤ တဲဝဲဒၣ်လၢ ဖဲလၢတချုးဝဲဒၣ်လၢသးလီၤတဲာ်ဝဲဒၣ်လၢကဘီယူၤပူၤန့ၣ် သးထံၣ်န့ၢ်ဝဲဒၣ်လၢ Iran အတၢ်အ drone သ့ၣ်တဖၣ်န့ၣ် ဟဲယူၤမ့ၢ်နီၤ. Iran အ drone သ့ၣ်တဖၣ်န့ၣ် ဟဲယူၤဃီၤလၢအအိၣ် ဘၣ်ဖဲနီၣ်ကဘီယူၤခါန့ၣ်ဧါ ဒီး drone ခါန့ၣ် တဲဝဲဒၣ်အတၢ်ဟဲဝဲဒၣ်သးကွၢ်ကၠိန့ၣ် ဖျါလီၤဂာ်ဒ်သိးလၢကပီၤလုာ် တၢ်လၢကပီၤလုာ်န့ၣ် အမၤသးဒ်သိးကၢ်န့ၣ် အဝဲဘျးသးကိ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 း ဒီဒူၣ်က့န့ၣ်မ့ၢ်နီၤ အိၣ်ဒ်သိးလၢကပီၤ ကပီၤန့ၣ် အအိၣ် တၢ်လၢကပီၤလုာ်န့ၣ်ဒ်ဧါ အဝဲကးသးဘျီဒုး ကပီၤအိၣ်လၢအခၢၣ်သးလီၤ အိၣ်ဒီးစုဒ့ခီၣ်ဒ့မ့ၢ်ဧါ အကန့ၣ်မ့ၢ်မ့ၢ်နီၤ. တဲဝဲဒၣ်သးထံၣ်ဝဲဒၣ် drone တခါအံၤ တမ့ၢ်ဟဲတဘ့ၣ်ခံဘ့ၣ် ဟဲဒုးဟဲဒီဖှဲးလံ သနာ်က့ဟဲဒီဖှဲးအီၤဒ်န့ၣ် တမ့ၢ်လၢဟဲယူၤဝးဝးတမ့ၢ်ယန့ၣ်ဘၣ် အဟဲယူၤဝဲဒၣ်လၢအကွဲးန့ၣ် အလီၤဂာ်ဒ်သိးလၢ UFO အတၢ်ဟဲယူၤအပိၢ်စၢ်ဒ်သိးလၢ UFO ဒီးဟဲဝဲဒၣ်ဒ်သိးလၢ အဒိၣ်နီၤ အဒိၣ်န့ၣ်အိၣ်လၢတၢ်ဖီခိၣ်ဘျီ drone အဆံးတရၢန့ၣ် အိၣ်တၢ်ဖီလာ်ဒ်သိး ဒ်သိးလၢနကွၢ်ကၠိဖျါလီၤသးလၢကပီၤအိၣ်ဒီးစုဒ့ခီၣ်ဒ့ယဲန့ၣ်မ့ၢ်မ့ၢ်နီၤ ဒီးကပီၤလုာ်ကးသးပြါအယဲန့ၣ်မ့ၢ်န့ၣ် အတၢ်လီၤဆီမ့ၢ်တဲဝဲဒၣ် တချုးလၢသးလီၤတဲာ်ဝဲန့ၣ် သးထံၣ်ဝဲဒၣ်ဒ်န့ၣ် ဒီးမ့မ့ၢ်ဒ်န့ၣ်သၢပျၢၤဟီဒ်န့ၣ် ပကတဲဝဲဒၣ်အဂ့ၢ်ဟီဒ်န့ၣ် ပကတဲဝဲဒၣ်အဂ့ၢ်လၢ မ့မ့ၢ်ဒ်န့ၣ်သၢပျၢၤဟီဒ်န့ၣ် မ့ၢ်ကဲန့ၣ်ဟီ Iran န့ၣ် ခဲခဲအံၤအီၤ အအိၣ်ဝဲစ့ၢ်ကီးဝဲဒၣ်ဒီးအ technology အပတီၢ်ဖးထီလံမ့ၢ်နီၤ ဒီး drone လၢပသ့ၣ်ညါညီနုၢ် ပတဲန့ၢ်လိာ်သးန့ၣ် မ့ၢ် drone Shahed မ့ၢ် drone ကွံာ်သံလိာ်သး drone တဒူၣ်မ့ၢ် သနာ်က့လၢအ drone လၢပှၤတသ့ၣ်ညါဒံးဘၣ်န့ၣ် အတၢ်ကအိၣ်ဝဲဒၣ်ဒံး ဒီးအဝဲပကတဲလၢအခိၣ်နူာ်ခိၣ်ကျီၤနာ်က့ အပတီၢ်ထီထီၣ်လံ ဘၣ်မနုၤလၢအဝဲအမၤသရၣ်လၢ Russia အမၤသရၣ်လၢ Russia ဒီးအဝဲ Russia နာ်က့ မၤသရၣ်လၢအီၤဘျီဘျီက့ ဒီးအဝဲဟ့ၣ်န့ၢ်ဘၣ်ဝဲဒၣ် technology တၢ်ကူၣ်ဘၣ်ကူၣ်သ့တဖၣ်လၢတၢ်တ့ထီၣ်ဝဲဒၣ် drone ယူၤကးသးဒီဒူၣ်ဒီထၢယဲန့ၣ်န့ၣ် မ့ၢ်နီၤ ဒီးဖဲဖဲန့ၣ်ဒီး တမ့ၢ်လၢ drone ဟီဒ်န့ၣ် မၤလီၤတဲာ်ဝဲဒၣ်ကဘီယူၤဘၣ်. ကဘီယူၤန့ၣ် တၢ်ခးလီၤတဲာ်အီၤလီၤဆီဆီလီၤ. သနာ်က့အဝဲလၢအဲၣ်ဒိးတဲဝဲဟီန့ၣ် ဘၣ်ဃးဝဲဒၣ်လၢသးထံၣ်ဝဲဒၣ် drone ဒ်န့ၣ် အဖီခိၣ်န့ၣ်ဒီး ပှၤ expert ပှၤနုာ်ပံနၢ်ပၢၢ်တၢ်သ့ၣ်တဖၣ်န့ၣ် တဲဝဲဒၣ်လၢ မ့မ့ၢ်ဒ်န့ၣ်သၢပျၢၤဒီး Iran န့ၣ် အတၢ်ကူၣ်ဘၣ်ကူၣ်သ့အ technology လၢ အတ့ထီၣ်ဝဲဒၣ် drone ဘၣ်ယူၤယဲလဲၣ် drone ကးသးယဲလဲၣ် drone လဲၤဒီဖှဲးယဲန့ၣ် အပတီၢ်ဖးထီလံစ့ၢ်ကီးလံမ့ၢ်နီၤ တဲဝဲဒၣ်ကဲန့ၣ် ဒီးအဝဲဒၣ်ဒုၣ်ဒါသ့ၣ်တဖၣ်န့ၣ် ကဘၣ်ဆိကမိၣ်ထီၣ်ဝဲဒၣ်လၢအဂ့ၢ်ဒီး ကဘၣ်ပလီၢ်စ့ၢ်ကီးသးလၢ နမ့ၢ်ကူၣ်ထီၣ်ဖးလီၤတၢ်လၢနမ့ၢ်သးကလဲၤယူၤဝဲဒၣ်ဒီးကဘီယူၤလၢ Iran ကီၢ်ပူၤန့ၣ်ဒုး Iran တအိၣ်ထဲအ defense တခါဘၣ် တအိၣ်ထဲအ radar တခါဘၣ်နီၤ တၢ်လၢ ပှၤတသ့ၣ်ညါဒံးဘၣ်န့ၣ် အအိၣ်ဝဲဒၣ်စ့ၢ်ကီးန့ၣ်လီၤ. တဲဝဲဒၣ်ကဲန့ၣ် နကွၢ်မ့ၢ် drone ဒီးအိၣ်ယၤမျိုးမျိုးညါမ့ၢ်နီၤ ဒ်သိးပတဲန့ၣ် ကသူအီၤဝဲတခါမျိုးတခါမျိုးလၢအလီၢ်ကျဲဒၣ်ဝဲ အဝဲန့ၣ်လၢ အဝဲန့ၣ် ယကဒုးနဲၣ်သုတၢ်ဂီၤဖဲ နထံၣ်ဝဲဒၣ်န့ၣ် အပျးဝဲဒၣ်ဒိပိၢ်စၢ်ယဲန့ၣ် ဟဲယူၤဒီးအဒိၣ် ဟဲယူၤဒီးအဖိဆံး လီၤအသးလၢအိၣ်ဒီးအစုဒ့ခီၣ်ဒ့မ့ၢ်နီၤ ဟဲယူၤဒီဖှဲးဒီဖှဲးကဲန့ၣ်မျိုးန့ၣ် ဒီးတဲဝဲဒၣ်လၢပှၤနီၣ်ကဘီယူၤဖိလၢအလီၤတဲာ်ဝဲဒၣ်တဂၤဒီး ပှၤလဲၤဃုက့ၤအီၤဒ်ကိးညါ ပှၤဃုအီၤမ့ၢ်တဘၣ်ဒီး အဝဲမ့ၢ်တၢ်မ့ၢ်ဖီၣ်န့ၢ်ဘၣ်ဖုးအီၤဒီး တၢ်ဆှၢအီၤဆူ Iran IRGC စုပူၤဒီး တၢ်ဘၣ်အီၤဖးနးဒီး တၢ်ကဘၣ်အမဲရကၤဖးနးညါစ့ၢ်ကီးန့ၣ်လီၤ. တဲဝဲဒၣ်သးလီၤတဲာ်ဝဲဒၣ်လၢကဘီယူၤ accident လၢ ကဲကဲန့ၣ် ခံဘျီတဘျီလံနီၤ. လၢအပူၤကွံာ် Kuwait ခးကမၣ်ဘၣ်ဝဲဒၣ် အမဲရကၤကဘီယူၤ လၢတၢ်ဒုးဘျီညါစ့ၢ်ကီး သုမ့ၢ်သ့ၣ်နီၣ်ထီၣ်က့ၤမ့ၢ်နီၤ. အနာ်က့န့ၣ် အဝဲလီၤ အဝဲနာ်က့ ဘၣ်ဒိဝဲဒၣ်ဖဲန့ၣ်တဘျီလီၤတဲာ်တဘျီ ဖဲန့ၣ်ဆၢကတီၢ်ဒီးအလီၤလဲၤတဲာ်လၢလံၤထံမ့ၢ်နီၤ အတဘၣ်ဒိထဲန့ၣ်ညါဘၣ်. ဒီးအဝဲအီၤဒုးဒီးအမူဒါအိၣ်လၢကဘၣ်လဲၤမၤတၢ်ဒုးတၢ်ယၤနီၣ်ကဘီယူၤလၢ Middle East လၢ Iran ဖဲန့ၣ်ဃီဒီး ခံဘျီတဘျီအဝဲလဲၤကဒီးဒီး ဘၣ်တၢ်ခးကဒီးလၢ Iran ဒီးအဝဲလီၤတဲာ်. အဃိန့ၣ် နဆိကမိၣ်ပှၤတဂၤအံၤ မ့မ့ၢ်ပှၤကညီလၢပျံၤတၢ်သ့ဒီး နာ်က့တၢ်နာ်က့အမဲရကၤသုးနီၣ်ကဘီယူၤဒီဂၤညါန့ၣ် ပျံၤတၢ်တန့ၢ်ဘၣ်မ့ၢ်နီၤ. သနာ်က့ ယွၤကဒုးကကါသုလီၤတဲာ်တဘျီဘျီခံဘျီဘျီ, ဒီးလီၤတဲာ်လၢ Kuwait န့ၣ် ကိညါဒံး, လီၤတဲာ်လၢ Iran န့ၣ် ပှၤဖီၣ်မ့ၢ်ချုးပယီၤဒုးပှၢ်တဃဲး အဝဲတခါ ဒီးအဃိန့ၣ်န့ၣ် အဲၣ်ဒိးတဲဝဲဒၣ်လၢဒုၣ်ဒါသ့ၣ်တဖၣ်န့ၣ်နီၤ ခီပညီနသုတ တဲလဲၣ် နဆိကမိၣ်ဆံးဝဲဒၣ် နခးကဲဆံးဝဲဒၣ်ဒ်သိး ဝဲတဲလဲၣ် နခးကဲဆိဝဲဒၣ်လၢ Iran န့ၣ် ကဲကဲန့ၣ်လီၤ အတကျၢၤဘၣ် အတၢ်စုတၢ်ဝဲတဂ့ၤမ့ၢ်န့ၣ် နဆိကမိၣ်ဆံးတသ့စ့ၢ်ကီးဘၣ်နီၤ တဲဝဲဒၣ်ကဲန့ၣ် တၢ်လၢပတသ့ၣ်ညါဘၣ်န့ၣ် အိၣ်ဒံးဝဲဒၣ်တဘျုးမံၤလၢ အတထုးထီၣ်ပၠးပှၤဘၣ် တဲဝဲဒၣ်ကဲန့ၣ်မ့ၢ်နီၤ. ဒီးလၢ ကဲ ခံခါတခါန့ၣ် ယကတဲဝဲဒၣ်ဘၣ်ဃးလၢ BrahMos နီၤ အဝဲအံၤလၢ မျိာ်တခါလၢပကိးဝဲဒၣ်လၢ BrahMos န့ၣ် မ့ၢ်ဝဲဒၣ် India အမျိာ် တဲဝဲဒၣ်ကဲကဲအံၤနီၤ ခဲခဲအံၤန့ၣ် UAE န့ၣ် United Arab Emirates နီၤ အဝဲဃ့ပှ့ၤဝဲဒၣ် India အမျိာ်တခါအံၤလၢပကိးဝဲဒၣ် BrahMos တခါအံၤ လၢကဟဲဒီသဒၢဝဲဒၣ်အထံအကီၢ်န့ၣ်လီၤ. ခီပညီတဲဝဲဒၣ်မျိာ်တခါအံၤအီၤဒ်န့ၣ် နခးအီၤသ့တဘျုးမံၤ, နခးလၢတၢ်ဒီသဒၢအဂီၢ်န့ၣ် နခးပှၤကညီဒီးန့ၣ်, နခးလၢထံန့ၣ် နခးလၢခိန့ၣ် အဲၣ်ဒိးတဲဝဲကဲန့ၣ်မ့ၢ်နီၤ. ဒီးဃ့ပှ့ၤဝဲဒၣ်လၢ India ကဒီး, ဒီးခဲခဲအံၤပကဆိကမိၣ်ထီၣ်က့ၤနီၤ, ပကဆိကမိၣ်ထီၣ်က့ၤလၢ UAE န့ၣ် အကဲဝဲဒၣ်အမဲရကၤအသိၣ်မှံၤလၢ Middle East နီၤ Saudi, UAE, Qatar နီၤ Bahrain, Kuwait, Jordan တၢ်သ့ၣ်တဖၣ်န့ၣ်န့ၣ် အါတက့ၢ် ပှ့ၤဝဲဒၣ်အမဲရကၤတၢ်စုတၢ်ကဝဲၤသနာ်က့န့ၣ် အမဲရကၤတဆါန့ၢ်အီၤလၢအပတီၢ်ထီထီဘၣ်, ဒီး defense လၢအလဲၤဆီလီၤအသးလၢအဝဲသ့ၣ်အကီၢ်န့ၣ် အပှ့ၤဝဲဒၣ်အမဲရကၤတၢ်, အပှ့ၤဝဲဒၣ်အမဲရကၤတၢ် ဒီးအမဲရကၤလဲၤဆီလီၤဝဲဒၣ်ဒ်သိးပတဲဝဲဒၣ် Patriot ဒီးတၢ်ဒုးကဲထီၣ်မဟါ ဆီလီၤန့ၢ်ဝဲဒၣ် THAAD တၢ်သ့ၣ်တဖၣ်န့ၣ်မ့ၢ်နီၤ, အတမ့ၢ်အကစၢ်တၢ်ဘၣ်, အကဲလီၤ အကဲဝဲဒၣ်အမဲရကၤအတၢ်ဖိတၢ်လံၤ ဒီးအမဲရကၤလဲၤပာ်လီၤန့ၢ်ဒီးသုးခီဖျိသးလၢတၢ်ဒီသဒၢဒီမုၢ်မ့ၢ်ဧါ, တၢ်ဒီသဒၢဒီမုၢ်ဒီးအိၣ်ဒီးအဝဲပကတဲလဲၣ် အိၣ်ဒီး တၢ်အၢၣ်လီၤ လံာ်ဃံးဃာ် မၤကဲလဲၣ်ကဲလဲၣ်တဲ, ဒ်သိးပတဲန့ၣ် ပှၤတရၢန့ၣ် ဆိကမိၣ်ဝဲဒၣ်လၢကမၤတၢ်ဒီသဒၢလၢအကီၢ်န့ၣ် ကဆၢၣ်သးအီၣ်အမဲရကၤ, တၢ်သပှၢ်တဲတၢ်ဒုးကဲထီၣ်န့ၣ် အမဲရကၤဒီသဒၢအီၤတန့ၢ်ဘၣ်, အဃိသတးန့ၣ် ခဲခဲဒ်သိးပတဲန့ၣ် အခံဆ့လံ, ဒ်သိးပတဲတၢ်ဆီတလဲအိၣ်ထီၣ်ဝဲဒၣ်သပှၢ်ကတၢၢ်လီၤ, ဒီးဆၢၣ်သးအီၣ်ထဲအမဲရကၤတခါဒီးဘၣ်ထီၣ်ကဲလီၤ ကစၢ်နာ်က့န့ၣ် ဘၣ်ဂုာ်ကျဲးစၢးဃုကျဲဃုပူၤန့ၣ်လီၤ. လၢညါဒီးဝဲအံၤ ဟဲအမဲရကၤ ဟဲကးယၤ အမဲရကၤဟဲဒီသဒၢယၤ ACC အီၣ်လၢဖးဒ်တတဲာ်ကီၢ်, တၢ်သီတၢဒ် ဘျးကကးမ့ၢ်နီၤ စံးဘှါအံၤဘၣ်ဒိတၢ်ဘၣ်ဒိ, တၢ်ဘၣ်ဒိက့ၤလၢအကစၢ်အဝဲသ့ၣ်လဲၤလၢလီၤ. အဃိန့ၣ် တဘျီညါန့ၣ် တမ့ၢ်ကဲန့ၣ်လၢၤဘၣ်နီၤ, တမ့ၢ်ကဲန့ၣ်ခဲလၢာ်ဘၣ် ခီပညီအမဲရကၤခဲလၢာ်တမ့ၢ်လၢၤဘၣ်, ဒီးပတဲယၤဒီး ခီပညီတကနၣ်ဃုာ်အမဲရကၤလၢၤဘၣ် တမ့ၢ်စ့ၢ်ကီးဘၣ်, သနာ်က့န့ၣ်နီၤ အဲၣ်အါထီၣ်ဝဲဒၣ်တၢ်ဒီသဒၢအသီတကထၢ, အတၢတကထၢန့ၣ်လၢအမဲရကၤဟံးန့ၢ်အီၤ, ဒီးခံကထၢတထၢန့ၣ် အကစၢ်ဘၣ်ဟံးဝဲဒၣ်အနီၢ်ကစၢ်အဂီၢ်, ကစၢ်ဘၣ်ဃုပှ့ၤတၢ်စုတၢ်ကဝဲၤလီၤနီၤ. ဒီးဖဲဖဲအံၤ ပကတၢ်သံကွၢ်အိၣ်ထီၣ်ဝဲဒၣ်လၢ မ့ၢ်ကဲန့ၣ်ဟီဒုဒီး အတလဲၤပှ့ၤဝဲဒၣ်လၢအမဲရကၤတၢ်စုတၢ်ကဝဲၤဘၣ်လဲၣ် ဘျီ Patriot လီၤဆီဒၣ်တၢ် Saudi Arabia န့ၣ်မ့ၢ်နီၤ အဝဲ sign ဝဲဒၣ်တၢ်အၢၣ်လီၤဒီး Donald Trump ဖဲ Donald Trump ထီၣ်ပှဲၤဒၣ်တထၢညါအံၤ မဟိကအု Donald Trump လဲၤလီၤလၢ Middle East သုမ့ၢ်သ့ၣ်နီၣ်မ့ၢ်နီၤ F-35 န့ၣ် အဘ့ၣ် 20 ဘျဲၣ်, 20 ဘျဲၣ်မ့ၢ် 30 ဘျဲၣ်အံၤ သးပ့ၤနီၣ် 20 ဘျဲၣ်န့ၣ် ဘျဲၣ်တတၤလီၤနီၤ F-35 ဒီးဒ်သိးယတဲန့ၣ် အမဲရကၤန့ၣ် တဆါကရီန့ၢ်ပှၤညီ အကဘီယူၤ F-35 ဘၣ် သိၣ်မှံၤဖဲလဲၣ်သိၣ်မှံၤနာ်က့န့ၣ် က့ ခီဖျိသးလၢက့အဃိသတးန့ၣ်ဒီး တဘျီညါအံၤန့ၣ် အဝဲဆါဝဲနာ်က့ တၢ် 35 ဘ့ၣ်ဘ့ၣ်န့ၣ် တၢ်ကဘီယူၤ F-35 ဘ့ၣ် 20 35 န့ၣ် ကန့ၢ်ဘၣ်ဝဲအခါဖဲလဲၣ်မးန့ၣ် တသ့ၣ်ညါဘၣ် ကဘၣ်ဒီနံၣ်ဒီဆံညါသ့ နံၣ်ဒီဆံတၢ်ဘၢၣ်စၢၤကမၤဒ်လဲၣ် ဒီးတၢ်အိၣ်သးလၢ Middle East ခဲန့ၣ် တဂၢၢ်တကျၢၤအါအါလၢၤဘၣ် ဟဲက့ၤကတၢၢ်ထီၣ်ဘျီဒ်န့ၣ် တၢ်ပလီၢ်ပဒီသးကဘၣ်အိၣ်မ့ၢ်နီၤ အဖီခိၣ်န့ၣ်ဒီး F-35 ဒီးကန့ၢ်အခါဖဲလဲၣ်တသ့ၣ်ညါဘၣ်နီၤ ဒီးလၢဆၢသးအီၣ်ထဲအမဲရကၤ defense ခါဒီးတကဲထီၣ်လၢၤဘၣ် ဒ်သိးပတဲန့ၣ် ခဲခဲန့ၣ် အမဲရကၤ တၢ်စုတၢ်ကဝဲၤန့ၣ် low stock လီၤနီၤ ပတဲလၢတအိၣ်ဘၣ်ဒီးအတမ့ၢ်ဘၣ် အအိၣ်သနာ်က့ အမၤတၢ်ဒုးတမီၢ်အံၤ အပာ်ဝဲဒၣ်လၢအကစၢ်ဂီၢ်က့ၤ အသူအီၤဝဲဒၣ်က့ၤ အဘၣ်ဆါအီၤဝဲဒၣ်က့ၤဒီး အတ့ဝဲဒၣ်န့ၣ်တချုးလီၤအခံဘၣ် အဃိန့ၣ်န့ၣ် မ့ၢ်က့ၤပှ့ၤကဒီးဝဲဒၣ်အမဲရကၤမျိာ်ဒီး အ defense သ့ၣ် အ Patriot သ့ၣ်န့ၣ် တၢ်မနုၤတၢ်မတၤအမျိာ်တရၢန့ၣ် တၢ်ဆၢကတီၢ်ကယံၤလီၤ အဃိန့ၣ် အဝဲသ့ၣ်တအဲၣ်ဒိးမၤဝဲဒၣ်ဒ်န့ၣ်လၢၤဘၣ် အိၣ်ခိးဖဲန့ၣ် ပှ့ၤယစဲလီၤ မံၤနကဆှၢန့ၢ်ယၤလၢခံနံၣ်သၢနံၣ်ယဲၢ်နံၣ်ဒီးတမ့ၢ်ဘၣ်နီၤ မ့ၢ်ပှ့ၤ India တၢ်န့ၣ် India တ့ပာ်ဝဲအိၣ် special လီၤ သနာ်က့န့ၣ် တၢ်ကီအိၣ်ဝဲဒၣ်ဖဲဖဲအံၤနီၤ တၢ်ကီအိၣ်ဝဲဒၣ်လၢ အလီၢ်ကီဝဲဒၣ် India အမျိာ် BrahMos တခါအံၤန့ၣ် သုကထံၣ်ဝဲဒၣ်လၢအိၣ်ဝဲဒၣ် India နီၣ်တယၢ်ဒီး Russia နီၣ်တယၢ်နီၤ စံးတၢ်န့ၣ် India န့ၣ် ကဆါန့ၢ်ဝဲဒၣ် UAE အဂီၢ်န့ၣ် ကဘၣ်ဃ့န့ၢ်ဝဲဒၣ်တၢ်ခွဲးလၢ Russia တၢ်လၢ BrahMos န့ၣ် အကဲဝဲဒၣ်မျိာ်လၢအဟဲတၢ်ဟဲလီၤစၢၤလီၤသွဲၣ်လၢ Soviet အဃိန့ၣ် အဘၣ်ထွဲဘၣ်ဃးဝဲဒၣ်လၢ Russia အဘၣ်ထွဲဘၣ်ဃးဝဲဒၣ်လၢ Putin, Putin မ့ၢ်တဟ့ၣ်ဝဲဒၣ်အခွဲးဘၣ်န့ၣ် ဆါတန့ၢ်ဘၣ်. အဃိသတးန့ၣ် India န့ၣ် ကဘၣ်ဃ့ဝဲဒၣ်တၢ်ခွဲးလၢ Russia ခီဖျိသးလၢ BrahMos န့ၣ် မ့ၢ်ဝဲဒၣ်မျိာ်တကလုာ်လၢ India ဒီး Russia တ့သကိးဝဲဒၣ်. မ့ၢ်လဲၣ် တၢ်လၢမျိာ်တကလုာ်တကလုာ်န့ၣ် အိၣ်ဝဲဒၣ်ဒီးထံကီၢ်သိၣ်မှံၤခံဘ့ၣ် ပာ်ဖှိၣ်သးတ့သကိးဝဲဒၣ်ဒီးသူသကိးဝဲဒၣ်မ့ၢ်နီၤ, တဲဝဲဒၣ်ကန့ၣ် ဒီး ခဲခဲအံၤန့ၣ် India အတၢ်စုတၢ်ကဝဲၤန့ၣ်နီၤ တဲဝဲဒၣ်လၢ အပတီၢ်ထီထီၣ်လံ, အပတီၢ်ထီထီၣ်လံ ဒီးတမ့ၢ်လၢအပှ့ၤဒိၣ်ထဲန့ၣ်ယါဘၣ်. စံးတၢ်ဒ်ဟီဒ်န့ၣ် မ့ၢ်ဒီသဒၢန့ၢ်ဒ်န့ၣ် ပမ့ၢ်တဲဒီး အဟ့ၣ်ဒီး Iran ခးပသံၣ် Qatar, UAE, Bahrain, Kuwait တရၢန့ၣ် ဒီသဒၢနီၢ်ဆါလၢ သူနီၢ်ဆါလၢအမဲရကၤ Patriot မျိာ်တၢ်ဒီသဒၢလၢအပတီၢ်ထီကတၢၢ်လၢဟီၣ်ခိၣ်ချၢဒီး Iran drone ဝဲနုာ်လီၤတံၢ်တံၢ်ဒီးနီၤ ပိၢ်ထီၣ်အူထီၣ်ကဲၤထီၣ်ဒီး မ့ၢ်န့ၣ်လဲၤဒီသဒၢကဒီးလၢ India မျိာ် မ့ၢ်ကကျၢၤယၤ ကျၢၤတကျၢၤသ့ၣ်ညါဘၣ်နီၤ အဝဲအီၤဒ်လၢ UAE အီၤဒ်န့ၣ် အတၢ်ဆၢတဲာ်ဝဲဒၣ်လၢဃုထၢဝဲဒၣ်လၢကပှ့ၤဝဲဒၣ် India BrahMos တခါအံၤန့ၣ်လီၤ. ဒီး India မ့ၢ်ဃ့န့ၢ်ဝဲဒၣ်တၢ်ခွဲးတၢ်လၢ Russia, Russia မ့ၢ်ဟ့ၣ်ဝဲဒၣ်အခွဲးမးဒီး ဆါဝဲဒၣ်ကန့ၢ် ဒီးခဲခဲန့ၣ် အိၣ်ခိးဝဲဒၣ်လၢ ပတဲလဲၣ်နီၤ UAE အိၣ်ခိးဝဲဒၣ်လၢ က sign လီၤဝဲဒၣ်အမံၤ ကန့ၢ်ဘၣ်ဝဲဒၣ် တၢ်စုတၢ်ကဝဲၤသ့ၣ်တဖၣ်အဂီၢ်န့ၣ် India ကဘၣ်တဲကျၢၤအီၤ လၢခီပညီအဝဲသရၣ်ဖးဒိၣ် Putin မ့ၢ်အဲၣ်မးဒီး ဘၣ်ဆါဝဲဒၣ်နီၤ ဘၣ်မနုၤအတ့ဝဲဒၣ်ခံဂၤတမ့ၢ်တဂၤမးမးနီၤ ဆါဝဲဒၣ်ထဲတဂၤန့ၣ်တသ့ဘၣ်. ဒ်န့ၣ်အသိးလီၤ ဒ်န့ၣ်အသိးလီၤ Russia နာ်က့န့ၣ် အဝဲကဆါတၢ်စုတၢ်ကဝဲၤနာ်က့န့ၣ် အဆါန့ၢ်စ့ၢ်ကီးဝဲဒၣ်လၢအသိၣ်အမှံၤလီၤ. အတဟးဆါကြီန့ၢ်ပှၤကညီလၢအနာ်အီၣ်ဝဲတၢ်တဘူၣ်စ့ၢ်ကီးဘၣ်မးနီၤ ဘၣ်မနုၤဒီးတၢ်ကဟဲက့ၤယါကိၢ်က့ၤအီၤ အဃိဒ်သိးအမဲရကၤလၢအမဲရကၤနာ်က့န့ၣ် ဆါဝဲဒၣ်သိၣ်မှံၤစ့ၢ်ကီးလီၤ. မ့တမ့ၢ်သိၣ်မှံၤဘၣ်န့ၣ် ဆါတဘူၣ်ဘၣ်မးနီၤ. ဒီးဒ်သိးယတဲထီဘိလီၤ အမဲရကၤန့ၣ် လီၤဆီဒၣ်တၢ်ထံကီၢ် Arab ထံကီၢ် ထံကီၢ်လၢအိၣ်ဝဲဒၣ်လၢ Middle East သ့ၣ်တဖၣ်လၢအအိၣ်ဝးတရံးဝဲဒၣ် အံၣ်စရ့လးအကီၢ်န့ၣ် အဝဲသ့ၣ်န့ၣ်တၢ် အ policy နီၤ အမဲရကၤအ policy န့ၣ် အိၣ်ဝဲဒၣ်လၢ အတဆါန့ၢ်ဝဲဒၣ်တၢ်စုတၢ်ကဝဲၤလၢထံကီၢ်သ့ၣ်တဖၣ်န့ၣ်လၢ အကဘၣ်ဂ့ၤဒိၣ်န့ၢ်ဝဲဒၣ်အံၣ်စရ့လးအတၢ်စုတၢ်ကဝဲၤလၢပၢၢ်တုၤလၢကဘီယူၤမ့ၢ်ဂ့ၤ defense မ့ၢ်ဂ့ၤဘၣ်မးနီၤ. သိၣ်မှံၤ မၤသကိးတၢ် ဆါဘၣ်ဆၣ်သနာ်က့န့ၣ် တဆါဝဲဒၣ်လၢပတီၢ်ထီန့ၣ် ဒ်န့ၣ်အသိး သုမ့ၢ်သ့ၣ်နီၣ်တဂ့ၤလၢယတဲဝဲဒၣ်လၢအပူၤကွံာ် Egypt နီၤ Egypt န့ၣ် အဃ့ပှ့ၤအလီၢ်ကီဝဲဒၣ်အမဲရကၤ အကဘီယူၤ F-35 အလီၢ်ကီဝဲဒၣ်အမဲရကၤအမျိာ် လၢအမဲရကၤတဆါဘၣ်. ဘၣ်မနုၤဃိလဲၣ် ပတဲန့ၣ် automatic န့ၣ် ပဘၣ်သ့ၣ်ညါလၢအမဲရကၤန့ၣ် အ policy အိၣ်ဝဲဒၣ်လၢ အတဘၣ်ဆါန့ၢ်ဝဲဒၣ်ထံကီၢ်လၢအိၣ်လၢ Middle East အကပိာ်ကပၤဖဲ အံၣ်စရ့လးကီၢ်အကပိာ်ကပၤဝးဝးန့ၣ်လၢ ကဘၣ်ဂ့ၤန့ၢ်ဝဲဒၣ် အံၣ်စရ့လးဘၣ်. ဒီးဘၣ်ဆၣ်သနာ်က့မၤလဲၤမၤက့ၤန့ၣ် ဖုထြဲးန့ၣ် ဆဲးဒီးဝဲဒၣ်တၢ်အၢၣ်လီၤဒီး Saudi Arabia န့ၣ် လၢဆါန့ၢ်ကဒီးဝဲဒၣ် Saudi Arabia ကဘီယူၤ F-35 အဘ့ၣ် 20 ဘျဲၣ် ဖဲ အဝဲထီၣ်ဝဲဒၣ်လၢဟံၣ် ထီၣ်ဝဲဒၣ်လၢဟံၣ်ဝါတယံာ်ဒံးဘၣ်ဖဲ အပူၤကွံာ်တနံၣ်န့ၣ်မ့ၢ်နီၤ. အဃိန့ၣ် ပှၤအါဂၤ surprise လီၤကမၢကမၣ်လီၤ. တၢ်အံၤတဖိးမံလိာ်အသးဒီးအမဲရကၤ policy ဘၣ်. ဖိးမံတဖိးမံသ့ၣ်ညါဘၣ်မနုၤဃိလဲၣ် ကဲ ဘၣ်မနုၤဃိလဲၣ် အဝဲဖုထြဲးဝဲဒၣ် Make America Great Again ဟဲက့ၤအိးထီၣ်က့ၤစံးဘှါယဲ ကဟဲက့ၤကၠီက့ၤတၢ်ဖံးတၢ်မၤ ကဟဲကွဲသထ့သကွဲးထံကီၢ်လၢကဲဒိၣ်သ့ၣ်တဖၣ် ဟဲမၤစံးဘှါယဲလၢယကီၢ်ပူၤ အဃိန့ၣ် နမ့ၢ်လိၣ်ဘၣ်က့ၤအကဘီပှဲၤကယၤပှဲၤကယၤ အကကွဲၢ်ပှဲၤကယၤပှဲၤကယၤန့ၣ် ယကလဲၤဘျၢလီၤဒၣ်ဝဲ နဲနာ်က့နဘၣ်ဟ့ၣ်ယၤတၢ်လၢယလီၢ်ကီစ့ၢ်ကီး အဝဲအံၤလီၤ တၢ်လၢပဘၣ်နၢ်ပၢၢ်တၢ်ခဲလၢာ်န့ၣ် အိၣ်ဒၣ်လဲာ်က့ၤနီၤ အိၣ်ထဲနလီၢ်ကီတခါဒီးတကဲထီၣ်ဘၣ်အဃိန့ၣ် လၢတၢ်ဂ့ၢ်ကဲန့ၣ်အဃိ လီၤဆီလီၤဖုထြဲးန့ၣ် အီၣ်အဲၣ် အဝဲဆဲးလီၤဝဲဒၣ်အမံၤလၢ ကဆါန့ၢ်ဒီးဝဲဒၣ် Saudi Arabia ဒီး Saudi Arabia ဒီး အံၣ်စရ့လးတဘၣ်လိာ်သးဘၣ် တမူတကိးသ့ၣ် အဃိန့ၣ် ဘၣ်ဆိကမိၣ်လၢတၢ်ဂ့ၢ်တခါန့ၣ်စ့ၢ်ကီး ဆိကမိၣ်ဆိကမိၣ်သ့ၣ်ညါ အဝဲသ့ၣ်အတခိၣ်နူာ်ထီမးနီၤ ဆိကမိၣ်ဝဲကဝံၤလၢအသ့ၣ်ဒွးဝဲဒံဒါပြဲးယါလီၤ ဘၣ်ဝဲလၢဖုထြဲးအဂီၢ်န့ၣ် မ့မ့ၢ်သးဝဲဒၣ်န့ၣ် သးတဲတထံၣ်န့ၣ်ပြဲးလီၤ သးကိးဖိတထံၣ်န့ၣ်ပြဲးလီၤ အတၢ်ပြဲးပြဲးပြဲးခါ တၢ်တုၤလဲၤသးလဲၤဖးထီလံ တၢ်တခါအံၤလၢဘၣ်ပလီၢ်စ့ၢ်ကီးအသးမ့ၢ်နီၤ ဒီးဒ်လဲၣ်ဒ်လဲၣ်န့ၣ် တဲဝဲဒၣ် India န့ၣ် ခဲခဲန့ၣ် အဝဲ ထံကီၢ်တနီၤနီၤန့ၣ် တဲဝဲဒၣ် အစ့ၣ်ဝင်စားထီၣ်ဝဲဒၣ် India အမျိာ် India အတၢ်စုတၢ်ကဝဲၤ ဘၣ်မနုၤဃိလဲၣ် ခဲခဲနာ်က့န့ၣ် India န့ၣ် သူဝဲဒၣ် software software လၢတၢ်ခဲခဲ technology ဆၢကတီၢ်မ့ၢ်ညါ ပှၤတ့မျိာ်တ့ drone တၢ်န့ၣ် technology လီၤဒီး အဝဲ computer ခိၣ်နူာ်န့ၣ် တၢ်ကဘၣ်တ့အီၤစ့ၢ်ကီးမ့ၢ်နီၤ ဒီးတၢ်ကဘၣ်သူအီၤ ဒ်သိးလၢမၤတၢ်ချ့ မၤတၢ်ကဖျဲၣ် မၤတၢ်ကဘျၢ ကဘၣ် connect လီၤအသးဒီး satellite ကဘၣ် connect လီၤအသးဒီး intelligence တၢ်ကစီၣ်ဟဲလၢတၢ်ဖီခိၣ်လၢမူကပိာ်လိၤသ့ၣ်တၢ်မ့ၢ်နီၤ အဖီခိၣ်န့ၣ်ဒီး India န့ၣ် ဖုနုာ်လီၤဝဲဒၣ် software လၢအပတီၢ်ထီလံခဲခဲအံၤတဲဝဲဒၣ်မ့ၢ်နီၤ ဘၣ်မနုၤဃိလဲၣ်န့ၣ် တဲဝဲဒၣ်ဒ်သိးပှၤအါဂၤန့ၣ် ကစ့ၣ်ဝင်စား ဟဲပှ့ၤစ့ၢ်ကီးဝဲဒၣ် India တၢ်စုတၢ်ကဝဲၤ အဆါတၢ်စုတၢ်ကဝဲၤက့ India န့ၣ်နီၤ ဒီးအဝဲ software လၢအတ့နုာ်လီၤဝဲသ့ၣ်တဖၣ်န့ၣ် ညီဝဲဒၣ်လၢ ပှၤလၢအဟဲပှ့ၤဝဲဒၣ်အတၢ်န့ၣ် ကက့ၤသူဝဲဒၣ်အဂီၢ်မ့ၢ်နီၤ တကီတခဲဘၣ် ဒီးအခီပညီနမ့ၢ်တွဲအီၤဒီးလၢ တၢ်စုတၢ်ကဝဲၤလၢအဂၤနာ်က့န့ၣ် န့ၢ်န control ဘၣ်အီၤညီ နကွၢ်ထွဲဘၣ်အီၤညီ နခးဘၣ်အီၤညီကန့ၣ်စ့ၢ်ကီးမ့ၢ်နီၤ အဲၣ်ဒိးတဲဝဲဒၣ်ကန့ၣ် အဃိန့ၣ် တဲဝဲဒၣ်လၢ အလီၤဆိကမိၣ်ယဲနီၤ UAE န့ၣ် အဝဲသ့ၣ်အီၤဒုးကဲ Arab ထံကီၢ်မ့ၢ်ဧါ အအိၣ်ဝဲဒၣ်လၢ Middle East အဃိန့ၣ် အဝဲသ့ၣ်ဟးပှ့ၤကြီဝဲဒၣ်ပှၤတၢ်စုတၢ်ကဝဲၤ ပှၤတဆါန့ၢ်အီၤစ့ၢ်ကီးဘၣ်. အဃိသတးန့ၣ် ပှၤတဆါန့ၢ်အီၤစ့ၢ်ကီးအဃိန့ၣ် အဝဲဒွးဝဲဒၣ်လၢကလဲၤပှ့ၤဝဲဒၣ်လၢ India တၢ် ဒီးပကကွၢ်ဆၢကွၢ်လၢဆူမဲာ်ညါမ့ၢ် India ကဆါန့ၢ်အီၤတဆါန့ၢ်အီၤနီၤ, India မ့ၢ်ဆါန့ၢ်ဘၣ်ဖုးန့ၣ် မ့ၢ်ကပှ့ၤဒီးဝဲ ပှဲၤဖျၢၣ်ပှဲၤဆံပှဲၤကယၤလဲၣ်လၢအံၤ လၢကမၤဝဲဒၣ်တၢ်ဒီသဒၢအဂီၢ်, သနာ်က့န့ၣ် တၢ်လၢခဲခဲအံၤန့ၣ် ပထံၣ်ဝဲဒၣ် spotlight တခါန့ၣ်န့ၣ် တၢ်လီၤဆီတခါန့ၣ် game change တခါန့ၣ်လၢ အမဲရကၤအသိၣ်မှံၤလၢ Middle East သ့ၣ်တဖၣ်လၢတဘျီအခါ မၤဝဲဒၣ်တၢ်ဒီသဒၢလၢအမဲရကၤန့ၣ် ဖျါသးလၢ အတၢ် ပကတဲလဲၣ် အတၢ်တအိၣ်မံၤအါလၢၤဘၣ်နီၤ, တကထၢတန့ၢ်ဘၣ်အဃိန့ၣ် ဘၣ်ဆၢထၢၣ်လၢကစၢ်ခီၣ်ဒ့စ့ၢ်ကီးလံ, ကဘၣ်ဃုဝဲဒၣ်တၢ်စုတၢ်ဝဲၤလၢကစၢ်အဂီၢ်လံ, ကဘၣ်ဒီသဒၢအသးကစၢ်အဂီၢ်လံ ခီဖျိသးလၢ Middle East တၢ်အိၣ်သးတဂၢၢ်တကျၢၤလၢၤဘၣ်, ဆူမဲာ်ညါန့ၣ် you never know ခဲကဲတၢ်တဲသကိးနာ်က့န့ၣ် လဲၤလီၤ တနံၤမျိုးတနၤမျိုးလီၤ ကဲထီၣ်သ့တကဲထီၣ်သ့လီၤ တဲအါလီၤသးဘၣ်ဖၢလီၤခဲကဲမ့ၢ်နီၤ, အဝဲအံၤလၢပတဲဘၣ်သးတစဲးတမှဲၤဘၣ်ဃးဝဲဒၣ်လၢ တၢ်ကစီၣ်တဘိန့ၣ်လီၤနီၤ, တၢ်ဘျုးကိးဂၤဒဲး ပကထံၣ်လိာ်သးလၢတၢ်ကစီၣ်ခံဘိတဘိန့ၣ်လီၤ.